တၢ်လၢ လံာ်စီဆှံန့ၣ် တၢ်လၢပဘၣ်သ့ၣ်ညါန့ၣ် လံာ်စီဆှံဒီတဘ့ၣ်ညါ တၢ်ကွဲးပှၤအဂ့ၢ်အကျိၤအါကတၢၢ်လၢလံာ်စီဆှံပူၤန့ၣ် ပဘၣ်ဃုသ့ၣ်ညါတၢ်တခါန့ၣ်, ဒီးအါန့ၢ်မဲာ်ညါစ့ၢ်ကီးန့ၣ် လၢပှၤဂ့ၢ်ကျိၤအါကတၢၢ်လၢလံာ်စီဆှံပူၤန့ၣ် တၢ်ပမ့ၢ်သ့ၣ်ညါမးဒီး အဝဲန့ၣ်ဒီး တၢ်လၢကပိာ်ထွဲထီၣ်တၢ်ခံဆူညါန့ၣ် ပကသ့ၣ်ညါထီၣ်က့ၤ. အဃိန့ၣ်ဒီး ဒ်သိးပမ့ၢ်ကထီၣ်သ့န့ၣ် ဘၣ်ထီၣ်ဆိလၢအခီၣ်ထံးလီၤ. ပကထီၣ်လၢအစီၣ်ခံန့ၣ် ပထီၣ်တသ့ဘၣ်. ကဲ, မုၢ်ဖးထီ မ့ၢ် ဒီး သ့န့ၣ် ပမ့ၢ်ထီၣ်လၢအကၠီၣ်ခံပထီၣ်သ့ဧါ. ထီၣ်သ့ဘၣ်. ဘၣ်ထီၣ်လၢခီၣ်ထံးလီၤနီၤ. ဘၣ်ထီၣ်လၢခီၣ်ထံးလီၤ. ဘၣ်ထီၣ်လၢခီၣ်ထံးလီၤ. အဃိန့ၣ် တၢ်လၢ နအဲၣ်ဒိးသ့ၣ်ညါလံာ်စီဆှံအဂ့ၢ်အကျိၤန့ၣ် တၢ်လၢနဘၣ်သ့ၣ်ညါအဆိကတၢၢ်န့ၣ် မ့ၢ်မနုၤလဲၣ်န့ၣ် နဘၣ်ဃုသ့ၣ်ညါလီၤ. လံာ်စီဆှံကွဲးတၢ်အဆိကတၢၢ်န့ၣ် တဲဝဲဒ်လဲၣ်. လံာ်စီဆှံကွဲးတၢ်အဆိကတၢၢ်န့ၣ် အကွဲးတၢ်တဲဒ်လဲၣ်. သ့ၣ်ညါ ယလံၤမုၢ်ဟဲဃါကတရးကလုာ်လီၤ, ယတနၢ်ဟူလၢတၢ်ဒဲးဘၣ်. ကဲ နသးဖးကွၢ် 1 မိၤၡ့ အဆၢဒိၣ် 1 ဆၢဖိ 1 န့ၣ် တဲဒ်လဲၣ်. လၢထံလၢသီန့ၣ် ယတ့လီၤမူခိၣ်ဒီးဟီၣ်ခိၣ်လီၤ. အဃိန့ၣ် အဆိကတၢၢ်န့ၣ် အဝဲန့ၣ် ပမ့ၢ်ဘၣ်တဲန့ၣ် လံာ်စီဆှံကွဲးတၢ်အဆိကတၢၢ်န့ၣ် လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. တၢ်သံကွၢ်မ့ၢ်အိၣ်ထီၣ်လၢ ကစၢ်ယွၤ တ့လီၤမူခိၣ်ဟီၣ်ခိၣ်န့ၣ် တ့လီၤဝဲလၢမတဂၤလဲၣ်. တ့လီၤဝဲလၢယွၤအဂီၢ်. ကစၢ်ယွၤတ့လီၤမူခိၣ်ဟီၣ်ခိၣ်န့ၣ် တ့လီၤဝဲပှဲၤဂၤလဲၣ်. တ့လီၤလီၤ တၢတဂၤန့ၣ်အပိာ်ခွါ, ခံဂၤတဂၤဘျီဒီး အပိာ်ခွါတဂၤန့ၣ် အပိာ်မုၣ်တဂၤန့ၣ် ထဲန့ၣ်အပိာ်ခွါတဂၤအဂုာ်ဃံ. တမ့ၢ်ဘၣ်. အဝဲန့ၣ်တၢ်သံကွၢ်ဝဲန့ၣ် တဲဝဲဒ်အံၤ, လံာ်စီဆှံကွဲးတၢ်တဲဝဲ လၢထံလၢသီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. လၢကစၢ်ယွၤတ့ထီၣ်တၢ်အခါန့ၣ် အိၣ်ပှဲၤဂၤလဲၣ်. တၢ်သံကွၢ်မ့ၢ်တဲဒ်န့ၣ်အီၤန့ၣ် ပမ့ၢ်သံကွၢ်ဒ်န့ၣ်အီၤဒီးသ့က့လီၤ. အဃိန့ၣ် ကစၢ်ယွၤန့ၣ်အိၣ်အတဂၤလီၤ. အိၣ်တဂၤအဃိန့ၣ် လၢကအိၣ်ဒီးအသကိးအဃိသတးဒီးန့ၣ် တ့လီၤမူခိၣ်လၢဟီၣ်ခိၣ်, အသကိးလၢအမ့ၢ်မူခိၣ်လၢဟီၣ်ခိၣ်, မူခိၣ်န့ၣ် ပဘၣ်သ့ၣ်ညါမူခိၣ်ဝဲန့ၣ် မ့ၢ်မတၤလဲၣ်. မူခိၣ်န့ၣ်မတၤလဲၣ်. တဲတဘၣ်ဒီး မူခိၣ်ဒီး အဃိန့ၣ် တၢ်တဖၣ်န့ၣ် ဘၣ်မၤလိဆိလၢညါမး ဘၣ်မနုၤန့ၣ် တၢ်အခီၣ်ထံး, နမ့ၢ်သ့ၣ်ညါ တၢ်အခီၣ်ထံးမးဒီး လၢလီၢ်ခံန့ၣ် အစီၣ်ခံန့ၣ် ကဒိၣ်ထီၣ်ဒိၣ်ထီၣ်လီၤ. အခီၣ်ထံးန့ၣ် နမ့ၢ်တသ့ၣ်ညါန့ၣ် အစီၣ်ခံန့ၣ်ဒုး ပနၢ်တပၢၢ်လၢၤဘၣ်. နသးဖးကွၢ်လၢလံာ်ယိၤဘးအဆၢဒိၣ် 8 အဆၢဖိ 7 န့ၣ် တဲဒ်လဲၣ်. ယိၤဘးအဆၢဒိၣ် 8 အဆၢဖိ 7 န့ၣ် တဲဒ်လဲၣ်. အဆၢဒိၣ် ဆၢဖိ 7 နခီၣ်ထံးမ့ၢ်ဆံးဘၣ်ဆၣ်ဒီး နလီၢ်ခံန့ၣ်ကဒိၣ်ထီၣ် ဒိၣ်နီၢ်မးလီၤ. မ့ၢ် နခီၣ်ထံးန့ၣ်မ့ၢ်ဆံးန့ၣ် နစီၤခံန့ၣ် ကဒိၣ်ထီၣ်ဒိၣ်ထီၣ်လီၤ. အဃိသတးန့ၣ် နခီၣ်ထံးန့ၣ် တအိၣ်ဒီးနစီၤခံကဒိၣ်ထီၣ်ဒ်လဲၣ်. အဃိန့ၣ် နဘၣ်သ့ၣ်ညါတၢ်လၢအခီၣ်ထံး, တၢ်အခီၣ်ထံးန့ၣ် ကစၢ်ယွၤန့ၣ်အိၣ်တဂၤလီၤ. အဲၣ်ဒိးမၤသကိး အိၣ်သကိး အီၣ်သကိး, အဃိသတးန့ၣ် တ့လီၤဝဲမူခိၣ်, ဝံၤဒီးတ့လီၤဝဲဟီၣ်ခိၣ်. အဃိန့ၣ် တၢ်လၢပဘၣ်သ့ၣ်ညါန့ၣ် လံာ်စီဆှံကွဲးတၢ်လၢယွၤန့ၣ် အခီၣ်ထံးန့ၣ်အိၣ်တဂၤလီၤ. အဃိန့ၣ် အဝဲတ့လီၤမူခိၣ်န့ၣ် နတဘၣ်သ့ၣ်ညါထဲလၢမူခိၣ်လၢပကွၢ်ထီၣ်ဒီးပကိးလၢမူခိၣ်ဝဲဘၣ်. မူခိၣ်လၢအတ့လီၤဝဲန့ၣ် မ့ၢ်တၢ်လၢပာ်ဖျါထီၣ်ဝဲမူခိၣ်အကစၢ်န့ၣ် ကစၢ်ယ့ၣ်ၡူးခရံာ် မ့ၢ်ဧါနီၤ. မူခိၣ်ကစၢ်န့ၣ် ကစၢ်ယ့ၣ်ၡူးခရံာ်, ဒီးဟီၣ်ခိၣ်ဟီန့ၣ် တမ့ၢ်ဟီၣ်ခိၣ်ထဲလၢပယီၤတဘ့ၣ်ဘၣ်. ဟီၣ်ခိၣ်အကစၢ်န့ၣ် မတၤတဂၤလဲၣ်. နသ့ၣ်ညါ မၤပတီ ဟီၣ်ခိၣ်အကစၢ်, ဟီၣ်ခိၣ်ကစၢ်န့ၣ် ကမ့ၢ်ပဒိၣ်ပပှၢ်ဧါ. ဟီၣ်ခိၣ်ကစၢ်န့ၣ် ပမ့ၢ်ကွၢ်အဆိကတၢၢ်န့ၣ် မ့ၢ်ဒၣ် စီၤအၤဒၣ်, မ့မ့ၢ်နီၢ်အံၤအုန့ၣ် အဝဲထုးထီၣ်န့ၢ်အဂံၢ်ဃံတဘ့ၣ်ဒီး အဝဲဒုးကဲထီၣ်ဝဲလၢအသကိး, အဃိသတးဒီးန့ၣ် နီၢ်အံၤအုန့ၣ် မ့ၢ်ဟီၣ်ခိၣ်ဖိခဲလၢာ်အမိၢ် အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢပသ့ၣ်ညါဆိပာ်စၢၤ, မူခိၣ်အကစၢ်န့ၣ် မ့ၢ်တၢ်လၢ ပတဲတ့ၢ်မး ပတဲတ့ၢ်မး ကစၢ်ယ့ၣ်ၡူးခရံာ်, ပတဲလၢကစၢ်ယ့ၣ်ၡူးခရံာ်န့ၣ် ပတဲသ့ဒ်လဲၣ်န့ၣ်, လၢမူခိၣ်ကစၢ်ဝဲန့ၣ်အီၤန့ၣ် တအိၣ်ဖျါဒံးဘၣ်, ဖျါဒ်သိးဒီး ယွၤအကလူးအဒိၣ်ကတၢၢ်တဂၤလီၤ. ဘၣ်ဆၣ်ဒီးတုၤလၢ အဝဲတဲဝဲဖဲအဆၢဖိ 3 န့ၣ်, 1 မိၤၡ့ အဆၢဒိၣ် 1 အဆၢဖိ 3 န့ၣ် တဲဒ်လဲၣ်. ဒီးဟီၣ်ခိၣ်န့ၣ် အိၣ်သယုၢ်ဒီးအိၣ်ကလီဝဲလီၤ. မဲာ်ညါတဆံန့ၣ် အဆၢဖိ 3 တၢ်ကပီၤမ်အကဲ, ဒီးယွၤစံးဝဲဒၣ်, တၢ်ကပီၤမ်အကဲထီၣ်တက့ၢ်. ဒီးတၢ်ကပီၤကဲထီၣ်ဝဲလီၤ. ဒီးယွၤထံၣ်ဝဲလၢ တၢ်ကပီၤန့ၣ်မ့ၢ်ဂ့ၤလီၤ. ယွၤစံးဝဲဒၣ် မ်တၢ်ကပီၤကဲထီၣ်, ဒီးတၢ်ကပီၤကဲထီၣ်ဝဲလီၤ. အဃိန့ၣ် တၢ်ကပီၤအကစၢ်န့ၣ် ကစၢ်ယ့ၣ်ၡူးခရံာ်လီၤတံၢ်လံ. အဝဲန့ၣ် မ့ၢ်တၢ်လၢပထံၣ်ဘၣ်လၢပမဲာ် အဃိန့ၣ် အဝဲအံၤန့ၣ် မ့ၢ်တၢ်လၢဘၣ်သ့ၣ်ညါ, ဒီးလၢ ပတဲဒ့ၣ်မး ဟီၣ်ခိၣ်အကစၢ်န့ၣ် ပထံၣ်လၢအမ့ၢ် နီၢ်အံစီၤအၤဒၣ်, ဘၣ်ဆၣ်ဒီး တၢ်လၢပဘၣ်သ့ၣ်ညါန့ၣ် ကစၢ်ယွၤအသးန့ၣ် ဃုလၢထံဖံးခိၣ်, ကစၢ်ယွၤအသးန့ၣ် ဃုလၢထံဖံးခိၣ်အဃိသတးဒီးန့ၣ် တၢ်သံကွၢ်မ့ၢ်အိၣ်ထီၣ် ဘၣ်မနုၤလၢကစၢ်ယွၤအသးန့ၣ် ဘၣ်ဃုလၢထံဖံးခိၣ်လဲၣ်. ပကတဲဒ်လဲၣ်. တဲတဘၣ်ဘၣ်. အဝဲအံၤန့ၣ် ဘၣ်မနုၤလၢကစၢ်ယွၤန့ၣ် အသးဘၣ်ဃုလၢထံဖံးခိၣ်လဲၣ်. ခီဖျိလၢ ပတဲဒ့ၣ်မး ပှၤကညီန့ၣ် အဲၣ်ဒိးဃုဝဲလၢပှၤကညီအပူၤန့ၣ် ပှၤကညီတအိၣ်ဒံးဘၣ်အဃိသတးဒီးန့ၣ် အဝဲအသးန့ၣ်ဃုလၢထံဖံးခိၣ်, အဃိသတးဒီးန့ၣ် ပမ့ၢ်ဘၣ်တဲဖဲလံာ်စီဆှံကွဲးတၢ်န့ၣ် လၢပမ့ၢ်ဘၣ်တဲန့ၣ် တ့လီၤနီၢ်အံစီၤအၤဒၣ်န့ၣ် လၢအဆၢဒိၣ် 2 ဆၢဖိ 7 လီၤ. ဖဲပမ့ၢ်ဘၣ်တဲန့ၣ် တ့လီၤမူခိၣ်ဟီၣ်ခိၣ်စံးတၢ်န့ၣ် မ့ၢ်တၢ်လၢအက့ၢ်အဂီၤတဖျါဘၣ်. အဃိန့ၣ် ဟီၣ်ခိၣ်လၢအိၣ်သယုၢ်အိၣ်ကလီလၢအက့ၢ်အဂီၤတဖျါဘၣ်, ဒီးဟီၣ်ခိၣ်ဝဲန့ၣ် အဝဲန့ၣ်မ့ၢ်တၢ်လၢဘၣ်ဃုသ့ၣ်ညါ, ဟီၣ်ခိၣ်စံးတၢ်ဝဲန့ၣ် မ့ၢ်တၢ်လၢ ပဘၣ်သ့ၣ်ညါန့ၣ် တၢ်ဒ်လဲၣ်န့ၣ်, ဟီၣ်ခိၣ်လၢ ဟီၣ်ခိၣ်န့ၣ် လံာ်စီဆှံကွဲးတၢ်တဲဝဲ, ဒီးယွၤ ဖဲအဆၢဖိ 2 န့ၣ်, အဆၢဖိ 1, 2 ဒ့ 1 ဒ့န့ၣ်, ယွၤတ့လီၤမူခိၣ်ဒီးဟီၣ်ခိၣ်လီၤ. ဒီးဟီၣ်ခိၣ်န့ၣ် အိၣ်သယုၢ်ဒီးအိၣ်ကလီလီၤ. ဒီး တၢ်ယိာ်အိၣ်လၢ ဒီးတၢ်ခံးအိၣ်လၢတၢ်ယိာ်ထံဖံးခိၣ်, တၢ်ခံးန့ၣ် အိၣ်လၢတၢ်ယိာ်ထံဖံးခိၣ်. အဃိန့ၣ် တၢ်လၢပဘၣ်ဃုသ့ၣ်ညါန့ၣ် တၢ်ခံးအကစၢ်, တၢ်ခံးအကစၢ်စံးတၢ်န့ၣ် မတၤတဂၤလဲၣ် တၢ်သံကွၢ်, မ့ၢ်ထီၣ်, တၢ်ခံးအကစၢ်န့ၣ်မနုၤလဲၣ်. တၢ်ခံးကစၢ်န့ၣ် မ့ၢ်ဒၣ် တၢ်လၢအိၣ်လၢလံာ်အ့းဖ့းစူး ဆၢဒိၣ် 4 ဆၢဖိ 12 န့ၣ် သးဖးကွၢ်စဲးဖိ. 4 ဆၢဖိ, အ့းဖ့းစူးအဆၢဒိၣ် 6 ဆၢဖိ 12 အီၤ. 12 န့ၣ် တဲဝဲဒၣ် အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ် လၢ 12, 12. အ့းဖ့းစူးအဆၢဒိၣ် 6 ဆၢဖိ 12 မ့ၢ်ဧါ. မ့ၢ်, မ့ၢ်. လၢလီၤဂာ်ကစးထီၣ် မ့ၢ်, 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 မ့ၢ်ဖဲန့ၣ် နဖး. အဂ့ၢ်ဒ်အံၤ, တမ့ၢ်ဘၣ်ပကနိဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်အခိၣ်ဒီးတၢ်အစိအကမီၤ ဒီးအအံၤတဃၣ်အတၢ်ခံးအကစၢ်, တၢ်နါအိၣ်လၢမူခိၣ်အလီၢ်တဖၣ်လီၤ. တၢ်နါလၢမူခိၣ်, တၢ်ခံးကစၢ်တၢ်နါလၢမူခိၣ်အဃိန့ၣ်, အဝဲအံၤန့ၣ် ပထံၣ်တသ့ဘၣ်. မ့ၢ်တၢ်ဝံတၢ်ကလၤ, တၢ်ဝံတၢ်နါလၢ ပထံၣ်တသ့ဘၣ်, ဟဲမၤဆူးမၤဆါပှၤ, မၤဒၢးမၤလီပှၤ, လၢထံပှၤသ့ ပထံၣ်အီၤတသ့ဘၣ်. အဝဲအံၤန့ၣ် ခီဖျိလၢအတိခိၣ်န့ၣ် တၢ်ခံးကစၢ်တၢ်နါန့ၣ် တအိၣ်လၢဟီၣ်ခိၣ်ဘၣ်, အိၣ်လၢမူခိၣ်လီၤ. အိၣ်လၢမူခိၣ်အဂ့ၢ်ဒ်လဲၣ်န့ၣ်, ခီဖျိလၢကစၢ်ယွၤတ့လီၤအီၤန့ၣ် လၢကဘၣ်အိၣ်ခိးဂၢၢ်ကစၢ်ယွၤ, ကစၢ်ယွၤတ့လီၤအီၤန့ၣ် လၢကဘၣ်အိၣ်ခိးဂၢၢ်ကစၢ်ယွၤ, ဘၣ်ဆၣ်ဒီး အဝဲထီဒါက့ၤကစၢ်ယွၤ, တၢ်ခံးကစၢ်န့ၣ်ထီဒါကစၢ်ယွၤ, အဃိသတးဒီးန့ၣ် လၢထီဒါကစၢ်ယွၤအဃိသတးဒီးန့ၣ် အလီၢ်တအိၣ်လၢမူခိၣ်လၢၤဘၣ်, လီၤတဲာ်ကွံာ်လၢဟီၣ်ခိၣ်လီၤ. အိၣ်လၢလံာ်ယၡါယၤ ဆၢဒိၣ် 14 ဆၢဖိ 12, 13 န့ၣ်, နမ့ၢ်ဖးဖဲန့ၣ် နထံၣ်လီၤ. အဆၢဖိ 12, 13. ကစၢ်ဟဲမၤစၢၤယၤဂ့ၤ, ဆၢဒိၣ် 14 ဆၢဖိ 12, 13. နလီၤတဲာ်လၢမူခိၣ်ဒ်လဲၣ်, ဆၣ်တူၢ်ဂီၤမုၢ်ဆ့ၣ်ဖိဧၢ, နဘၣ်တၢ်ကူၣ်လီၤတ့ၢ်လၢဟီၣ်ခိၣ်အဖီခိၣ်ဒ်လဲၣ်. ပှၤလၢအမၤဃၣ်ပှၤကလုာ်တဖၣ်န့ၣ် နဲဧၢ. 13 န့ၣ် အဂ့ၢ်ဒ်အံၤ, နစံးလၢနသးကံၢ်ပူၤ, ယကထီၣ်ဘးဆူမူခိၣ်, ယကပာ်ယလီၢ်ပစိာ်လၢကစၢ်အဆၣ်အိၣ်ဖီအိၣ်အဖီခိၣ်, ယကဆ့ၣ်နီၤလၢတၢ်အိၣ်ဖှိၣ်အကစၢၢ်ကလိလၢကလံၤစိးကတၢၢ်လီၤ. အဝဲကဆ့ၣ်နီၤဒီးကဒိၣ်စိလၢကစၢ်ယွၤအဆၢခိၣ်, ကစၢ်ယွၤတ့လီၤနၤဒီး နကဒိၣ်စိလၢကစၢ်ယွၤအဆၢခိၣ်န့ၣ်, တသ့ဘၣ်. အဃိန့ၣ် အခဲအံၤန့ၣ် ပှၤလၢအကဲတၢ်ခ့တၢ်ပှၤ အဲၣ်ဒိးကဲထီၣ်လၢ ပတဲတ့ၢ်မး အကစၢ်ဆၢခိၣ်န့ၣ် အဝဲန့ၣ် တအိၣ်ဘၣ်လၢဟံၣ်ပူၤလၢၤဘၣ်. ပမ့ၢ်ဟ့ၣ်အဒိတဲာ်ဒ်သိး စီၤအၤဘြၤဟၣ်အမါခံဂၤ အမါခံဂၤလၢ အမါလၢအနီၢ်ကစၢ်တဂၤ ဒီးလၢအမါလၢအကုၢ်မုၢ်အမါတဂၤန့ၣ် ကုၢ်မုၢ်အမါတဂၤဒီးအဖိအိၣ်ဒီး အဝဲအမါနီၢ်ကစၢ်တဂၤန့ၣ် အဖိတအိၣ်ဒီး အဃိန့ၣ်ဒီး အမါမၢလဲၤမံဃုာ်ဝဲလၢ အကုၢ်မုၢ် မ့ၢ်ကန့ၢ်ဘၣ်အဖိသ့ၣ်သ့ၣ် လၢအကုၢ်မုၢ်အီၤန့ၣ် မံလၢစီၤအၤဘြၤဟၣ်တထံၣ်ဃီဒီး အဖိအိၣ်ဒီး တထံၣ်ဃီန့ၣ် အဝဲ ပကအိၣ်ဝဲလၢစီၤအၤဘြၤဟၣ်မါဆၢခိၣ်ဒီး တထံၣ်ဃီန့ၣ် စီၤအၤဘြၤဟၣ်မါဝဲတဲနီၢ်ကံလီၤအံၤ, အဃိန့ၣ် စီၤအၤဘြၤဟၣ်ဘၣ်နီၢ်ကံလီၤလီၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် အခဲအံၤမ့ၢ်တၢ်အဒိတဲာ်ကန့ၣ် တၢ်လၢ မုၣ်ကီၤလံၢ်န့ၣ် အဝဲ ကစၢ်ယွၤပာ်အီၤလၢ မ့ၢ်တၢ်အခိၣ်ဖးဒိၣ်လၢ ကဘၣ်အိၣ်ခိးဂၢၤကစၢ်ယွၤလီၤ. ဘၣ်ဆၣ်ဒီး လၢလီၢ်ခံန့ၣ် ခီဖျိလၢထီဒါကစၢ်ယွၤအဃိသတးန့ၣ် အလီၢ်တအိၣ်လၢမူခိၣ်လၢၤဘၣ်, လီၤတဲာ်ကွံာ်လၢဟီၣ်ခိၣ်. အဃိသတးန့ၣ် လၢအလီၤတဲာ်အဃိသတးန့ၣ် ဒီးအဝဲအသးတမံဘၣ်. ပမ့ၢ်ဘၣ်တဲဒ်သိးဒီးပှၤကစၢၢ်ခိၣ်အတၢ်ဒုးသ့ၣ်ညါစ့ၢ်ကီးပဝဲဒၣ်သ့ၣ်တဖၣ်န့ၣ် မုၣ်ကီၤလံၢ်န့ၣ် လၢအလီၤတဲာ်လၢဟီၣ်ခိၣ်အဃိန့ၣ် တဲဝဲဒ်အံၤ, ကွၢ်ထီၣ်က့ၤကစၢ်ယွၤအမဲာ်, အဝဲန့ၣ်လၢ တအိၣ်လၢလံာ်စီဆှံပူၤဘၣ်, ဘၣ်ဆၣ်ဒီးလၢပှၤကစၢၢ်ခိၣ်အီၤန့ၣ် အဝဲအိၣ်ဒီးအတၢ်ထံၣ်ဒီးကွဲးတၢ်တဲဝဲလၢအလုၢ်လၢအထါန့ၣ် တဲဝဲဒ်အံၤ, ကစၢ်ယွၤဧၢ, လၢမူခိၣ်ယမၤနၤတနၢၤဘၣ်. ဘၣ်ဆၣ်ဒီးလၢနလီၤတဲာ်လၢ လၢယလီၤတဲာ်လၢဟီၣ်ခိၣ်အံၤန့ၣ် နဖိမုၣ်ဖိကၠီသ့ၣ်တဖၣ်အံၤန့ၣ်, နဖိမုၣ်ဖိခွါသ့ၣ်တဖၣ်အံၤန့ၣ်, မ့ၢ်ဟဲ နဖိမုၣ်ဖိခွါသ့ၣ်တဖၣ်အံၤန့ၣ် မ့မ့ၢ်လၢ အတစူၢ်နးနာ်နၤအဃိန့ၣ် ကဘၣ်စူၢ်က့ၤနာ်က့ၤယၤခဲလၢာ်လီၤန့ၣ် အဝဲအိၣ်ဝဲဒ်န့ၣ်. အဃိန့ၣ်ဒီး အခဲအံၤန့ၣ် ပမ့ၢ်ကွၢ်က့ၤပှၤမ့ၢ်တစူၢ်သုစူၢ်ယွၤန့ၣ် ပှၤဘၣ်ကဲလီၤမုၣ်ကီၤလံၢ်ဖိမုၣ်ဖိခွါလီၤ. ဒ်သိးပနၢ်ဟူဘၣ်တဟါညါအံၤ ကနၣ်သ့ဧါ. နအဲၣ်ဒိးသံကွၢ်အိၣ်ဒံးဧါဖဲန့ၣ်. ကနၣ်သ့. အဃိန့ၣ် ပှၤမၤထါလၢညါန့ၣ်တဲဝဲဒ်အံၤ, မုၣ်ကီၤလံၢ်ယွၤသံယွၤမၤ, မၤသကွဲယွၤဒိၣ်အသး. အဃိန့ၣ် အိၣ်ပာ်စၢၤလၢညါလံ အဃိန့ၣ် မၤသကွဲယွၤဒိၣ်အသးအဃိသတးန့ၣ် လီၤတဲာ်, လၢလီၤတဲာ်အဃိသတးန့ၣ် ကစၢ်ယွၤန့ၣ် ဃုထုးထီၣ်က့ၤ လၢအဖိခွါ လၢအမ့ၢ်တၢ်ကပီၤကစၢ်န့ၣ်, တၢ်ကပီၤကစၢ်န့ၣ်, တၢ်ကပီၤကစၢ်န့ၣ် ဟဲလီၤ ဒ်သိး ကအိၣ်ဒီးအတၢ်ကိးက့ၤကွဲက့ၤ ယွၤအဖိမုၣ်ဖိခွါသ့ၣ်တဖၣ် လၢအမ့ၢ်ယွၤအစုတၢ်ဘၣ်တ့သ့ၣ်တဖၣ်အဃိန့ၣ်, အဃိန့ၣ်ဒီး ဖဲန့ၣ်န့ၣ် ပမ့ၢ်ကွၢ်က့ၤန့ၣ် လၢလံာ်စီဆှံအတၢ်ကွဲးန့ၣ် တၢ်လၢ ကစၢ်ယွၤအဖိခွါန့ၣ် ဒ်သိးဒီးပှၤသုတသ့ၣ်ညါလၢကစၢ်ယွၤအဖိခွါတဂ့ၤန့ၣ် နမ့ၢ်ဖးကွၢ်ဖဲ လံာ် 2 ကရံၣ်သူး အဆၢဒိၣ် 4 အဆၢဖိ 4 န့ၣ် သးဖးကွၢ်စဲး. 4 အဆၢဖိ 4. ပှၤ လၢအဝဲသ့ၣ်အပူၤဟီၣ်ခိၣ်အကစၢ် မ့ၢ်ဧါ. မ့ၢ် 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 မ့ၢ်. လၢအဝဲသ့ၣ်အပူၤဟီၣ်ခိၣ်အကစၢ် မၤခံးပှၤလၢအတစူၢ်တနာ်ဘၣ်အသး ဒ်သိးခရံာ်လၢအမ့ၢ်ယွၤ အက့ၢ်အဂီၤတဂၤန့ၣ် အလၤကပီၤ အတၢ်သးခုအကစီၣ်အတၢ်ကပီၤ သုတကပီၤထီၣ်ဘးအီၤတဂ့ၤလီၤ. မ့ၢ် အဝဲဟီၣ်ခိၣ်ကစၢ်မၤခံး ပှၤဟီၣ်ခိၣ်ဖိသ့ၣ်တဖၣ်အသးလၢာ်ကၠီလီၤ. ဒ်သိးပှၤသုတသ့ၣ်ညါလၢကစၢ်ယ့ၣ်ၡူးခရံာ်န့ၣ် အဝဲမ့ၢ်ကစၢ်ယွၤအက့ၢ်အဂီၤ ဘၣ်တၢ်ဒိလီၤလၢကစၢ်ယွၤအဂီၢ်, ကစၢ်ယွၤပှၤထံၣ်အီၤတသ့ဒီး ပှၤထံၣ်အီၤကသ့ဒီး ကဟဲတဲတၢ်လၢပှၤကညီအဂီၢ်န့ၣ် အဝဲဟ့ၣ်လီၤပှၤလၢအဖိခွါ ကစၢ်ယ့ၣ်ၡူးခရံာ်. လံာ်ယိၤဟၣ်အဆၢဒိၣ် 3 အဆၢဖိ 16 န့ၣ် ယွၤအဲၣ်ဟီၣ်ခိၣ်ဖိ ဟ့ၣ်လီၤကွံာ်အဖိခွါ အိၣ်ပှဲၤဂၤလဲၣ်. တဂၤ တဂၤလီၤ. ဝဲပဖိမ့ၢ်အိၣ်တဂၤ ပကဟ့ၣ်လီၤ ပှၤဒ်ပဟ့ၣ်တဘူၣ်ဘၣ်. ဘၣ်ဆၣ်ဒီးပှၤဟဲကိးဆူၣ်ကွဲဆူၣ်န့ၢ်ပဖိ လၢဘၣ်မၢလဲၤဒုးတၢ်ယၤတၢ်ဒီးသံကၠိပှၤတကနၣ်အံၤပှၤနီတဂၤဘၣ်န့ၣ် အိၣ်က့ၤ အဃိန့ၣ် အဝဲအံၤန့ၣ်မ့ၢ်တၢ်လၢ ပထိၣ်သတြီၤတဲကွၢ်ဒီးလီၤ. အဒိဒ်သိးခဲအံၤစ့ၢ်န့ၣ် အဃိန့ၣ် ကစၢ်ယွၤပတထံၣ်အီၤဘၣ်, ပတထံၣ်အီၤဘၣ်အဃိသတးဒီးန့ၣ် ကစၢ်ယွၤအဖိခွါအိၣ်တဂၤလီၤန့ၣ် အဖိခွါတဂၤန့ၣ် အတိခိၣ်န့ၣ် အိၣ်ဖဲလဲၣ်န့ၣ် အဝဲနမ့ၢ်ဖးကွၢ်လၢ လံာ်ယိၤဟၣ်အဆၢဒိၣ် 1 အဆၢဖိ 8 န့ၣ် 18 န့ၣ် သးဖးကွၢ်. ယိၤဟၣ်အဆၢဒိၣ် 1 ဆၢဖိ 8, 18, 18, ဆၢဒိၣ် 1 18. ဖးထီညါတဖၣ်, ဆၢဖိ 18 န့ၣ်, ပှၤတထံၣ်ဘၣ်ယွၤနီတခီၣ်နီတဂၤဘၣ်. နီတဂၤဘၣ်. အဖိခွါတဂၤဃီအိၣ်လၢပၢ်သးနါပှၢ်န့ၣ် လီၣ်ဖျါထီၣ်လံအီၤလံ. ပှၤကထံၣ်ဘၣ်ကစၢ်ယွၤအဂီၢ်န့ၣ် အဖိခွါအိၣ်လၢအသးနါပှၢ်န့ၣ် မၢဟဲလီၤဝဲ ဟဲလီၣ်ဖျါထီၣ်အသး. ဘၣ်မနုၤပှၤဟီၣ်ခိၣ်ဖိန့ၣ် မ့ၢ်တထံၣ်တနာ်တၢ်ဘၣ်. ထံၣ်တၢ်လံန့ၣ် တနာ်ဒံးဘၣ်. ဒ်သိးစီၤသိမါန့ၣ် ယဘၣ်ဘုးကွၢ်လၢအစုပူၤလီၢ်ခီၣ်ပူၤလီၤ. အန့ၣ်မးယကနၣ် အိၣ်ဝဲဒ်န့ၣ်. အဃိသတးဒီးန့ၣ် ပဝဲလၢမုၢ်မဆါတနံၤသနာ်က့န့ၣ် လၢကစၢ်ယွၤလၢ ပတထံၣ်အီၤအဃိန့ၣ် ပဟးဘါဘၣ်တၢ်တခုလဲၣ်လဲၣ်လီၤ. ပလဲၤထံၣ်ချၢၣ်တခိၣ် ပတဲလၢကစၢ်ယွၤ, ပလဲၤထံၣ်ကျီၢ်ဒီးပတဲလၢကစၢ်ယွၤ, ပလဲၤကၢလီၤန့ၢ်ဟီၣ်ခိၣ် ပတ့လီၤတၢ်ဝံၤဒီး ပပာ် ပဖူဂ့ၤဖူဝါအီၤဒီး ပဘါကဒါက့ၤအီၤ, ပကိးလၢကစၢ်ယွၤ ပဘါကဒါက့ၤအီၤ. ပမ့ၢ်ဆိကမိၣ်ကွၢ်န့ၣ် လံာ်စီဆှံတၢ်ကတိၤတၢ်ကွဲးဝဲန့ၣ် အဃိန့ၣ် လံာ်စီဆှံတၢ်ကတိၤတဲဝဲ, တ့တၢ်ဂီၤတၢ်ဖီၣ်ဒီးဘါအီၤတဂ့ၤ. အဃိန့ၣ် ယဲလၢညါယလဲၤခီဖျိဘၣ် လၢယအိၣ်လၢဒဲကဝီၤပူၤန့ၣ် လၢလံာ်စီဆှံကွဲးဒၣ် တ့တၢ်ဂီၤတၢ်ဖီၣ်ဒီးဘါအီၤတဂ့ၤအဃိသတးန့ၣ် ပှၤတဲလၢယတဲဆါပှၤဘါသီခါ လၢလီၢ်ခံန့ၣ် တုၤလၢပှၤတဲဘၣ်ယၤဒီး ယတဲပျးအီၤ, တ့တၢ်ဂီၤတၢ်ဖီၣ်ဘါအီၤတဂ့ၤန့ၣ် ယတတဲလၢအမ့ၢ်ပှၤဘါသီခါဘၣ်. ယတဲလၢပှၤဘါယွၤပှၤခရံာ်ဖိသ့ၣ်တဖၣ်န့ၣ် အဘါတၢ်ဂီၤတၢ်ဖီၣ်အိၣ်ရၣ် ယတဲန့ၣ် လၢခံတဲဝဲ ပှၤလၢအကဲပှၤခရံာ်ဖိဘါတၢ်ဂီၤတၢ်ဖီၣ်န့ၣ် အိၣ်ဖဲလဲၣ် တဲဝဲ. လၢလီၢ်ခံန့ၣ် လၢဒဲကဝီၤခိၣ်အီၤန့ၣ် အဝဲတမ့ၢ်ပှၤလၢအကဲပှၤခရံာ်ဖိအဃိန့ၣ် အဝဲတဲဝဲ ပှၤခရံာ်ဖိဘါတၢ်ဂီၤတၢ်ဖီၣ်တအိၣ်ဘၣ်စ့ၢ် တဲဝဲဒ်န့ၣ်. ဒီးလၢပှၤခရံာ်ဖိသနာ်က့တနီၤန့ၣ် တဲဝဲ ဒီးအၢ သရၣ်နတဲပှၤခရံာ်ဖိဘါတၢ်ဂီၤတၢ်ဖီၣ်န့ၣ် မတဂၤလဲၣ်စ့ၢ် အဲၣ်ဒိးသ့ၣ်ညါဝဲ. ယတဲပျးန့ၢ်အီၤကအံၤ ခီဖျိလၢနဒၢးပူၤန့ၣ် နကျးလီၤတ့ၢ်ကစၢ်ယ့ၣ်ၡူးခရံာ်အဂီၢ်, နနီၢ်ကစၢ်နတလဲၤဘါယွၤနီတဘျီဘၣ်. အဝဲန့ၣ်နဘါတၢ်ဂီၤ အဃိန့ၣ် နဘါတၢ်ဂီၤဒီး နဖီၣ်လီၤယၤလီၤ. မ့ၢ်ဒီးတဲဝဲ, ယၤ အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢပဘၣ်ဒုးသ့ၣ်ညါလိာ်သကိးသး, လံာ်စီဆှံအတၢ်ကတိၤန့ၣ် အဒိၣ်အယိာ်န့ၣ် ပတနၢ်ပၢၢ်ဘၣ်အဃိန့ၣ်ဒီး အဝဲအံၤန့ၣ် မ့တမ့ၢ်လၢကစၢ်ယွၤအသးသိၣ်လိပှၤန့ၣ် ပတနၢ်ပၢၢ်တသ့ဘၣ်. အဃိန့ၣ် ပဒုးနၢ်ပၢၢ်လိာ်သကိးသးလၢ ပသးသမူတၢ်လဲၤခီဖျိ, အဃိန့ၣ် ပဝဲပှၤခရံာ်ဖိသ့ၣ်တဖၣ်လၢမုၢ်မဆါတနံၤညါအံၤ ပဘါတၢ်ဂီၤတၢ်ဖီၣ်ရး, ဒ်ပစံးတၢ်အသိးန့ၣ် တၢ်လၢပပာ်ဒိၣ်အီၤတခါလၢ်လၢ်န့ၣ် မ့ၢ်တၢ်လၢပဘါအီၤလီၤ. အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢပဘၣ်သ့ၣ်ညါ တၢ်ဘၣ်ထွဲဘၣ်ဃးဒီးလံာ်စီဆှံတၢ်ကတိၤအံၤ, အဃိန့ၣ် ဖဲအံၤန့ၣ် ကစၢ်ယ့ၣ်ၡူးခရံာ်အကစၢ်ဒၣ်လဲာ်န့ၣ် ဟဲသိၣ်လိပှၤန့ၣ် မ့ၢ်ဒၣ်ထဲလၢပဘၣ်ဘါဒၣ်ထဲ ပၢ်တဂၤဃီလီၤ. အဃိန့ၣ် ကစၢ်ယ့ၣ်ၡူးခရံာ်လၢပှၤန့ၣ် ပာ်သးဒီးဒီပုၢ်ဝဲၢ်လီၤ. အဃိန့ၣ် နမ့ၢ်ဖးကွၢ်မုၢ်ကဖဲလံာ် 2 ကရံၣ်သူး အဆၢဒိၣ် 4 အဆၢဖိ 6 န့ၣ် သးဖးကွၢ်စဲး, အဝဲန့ၣ် တၢ်ကတိၤလၢ အခီၣ်ထံးလၢ လံာ်စီဆှံကွဲးက့ၤန့ၣ် စီၤပီလူးကတိၤကဒါက့ၤဝဲန့ၣ် မ့ၢ်တၢ်ပကသ့ၣ်ညါ ဆၢဖိ 6 နီၤ, ယွၤလၢအစံးကဲထီၣ်တၢ်ကပီၤလၢတၢ်ခံးအပူၤတဂၤန့ၣ် ကပီၤထီၣ်လၢပသးကံၢ်ပူၤ လၢတၢ်ကပီၤဘၣ်ဃးဒီးတၢ်သ့ၣ်ညါယွၤအလၤကပီၤ လၢအကဲကပီၤလၢယ့ၣ်ၡူးအမဲာ်အလိၤအဃိလီၤ. မ့ၢ် အဝဲန့ၣ် ယွၤလၢအစံးကဲထီၣ်တၢ်ကပီၤစံးဒၣ်န့ၣ် အဝဲန့ၣ်မ့ၢ်ကစၢ်ယ့ၣ်ၡူးခရံာ် ကဘၣ်ကပီၤထီၣ်လၢပသူၣ်ကံၢ်သးလဲပူၤ, ပဝဲပတတူၢ်လိာ်အီၤလၢပသူၣ်ကံၢ်သးလဲပူၤန့ၣ် ပကကပီၤထီၣ်သ့ဧါ. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤလံာ်စီဆှံတၢ်ကွဲးန့ၣ် လၢလံာ်စီဆှံအလီၢ်လံၤတကတြူၢ်ပူၤန့ၣ် လၢစီၤမိၤၡ့အစိၤန့ၣ် ပှၤလၢပဘၣ်ပာ်စီဆှံန့ၣ် မတဂၤလဲၣ်န့ၣ် နဘၣ်သ့ၣ်ညါ. ပှၤလၢဘၣ်ပာ်စီဆှံမတၤလဲၣ် လၢလံာ်စီဆှံအလီၢ်လံၤတကတြူၢ်ပူၤန့ၣ် လၢလံာ်ယၡါယၤအဆၢဒိၣ် 8 အဆၢဖိ 13 သးဖးကွၢ်, ပှၤလၢဘၣ်ပာ်စီဆှံန့ၣ်မတၤလဲၣ်. ယၡါယၤ အဆၢဒိၣ် 8 အဆၢဖိ 13, 13, တၢ်သုးမုၢ်ဂီၢ်မုၢ်ယွၤန့ၣ် ပာ်စီဆှံအီၤတက့ၢ်. ဒီးမ်အဝဲဒၣ်ကဲထီၣ်သုပျံၤတၢ်အလီၢ်, ဒီးသုဘၣ်ယိၣ်တၢ်အလီၢ်တက့ၢ်. တၢ်သုးမုၢ်ဂီၢ်မုၢ် အကစၢ်ဝဲန့ၣ် အမံၤဒ်လဲၣ်န့ၣ်, နမ့ၢ်အဲၣ်ဒိးကနၣ်ဒီးလၢအမံၤလၢအနီၢ်ကစၢ်ဒၣ်ဝဲတဲနၤန့ၣ်, အိၣ်လၢ ယၡါယၤ 42 အဆၢဖိ 8 လီၤ. ယဲဒၣ်အံၤ ယမ့ၢ်ယွၤလီၤ. အဝဲန့ၣ်မ့ၢ်ယမံၤလီၤ. ဒီးယလၤကပီၤ ယတဟ့ၣ်လီၤဘၣ်လၢပှၤအဂၤဘၣ်, ဒီးယတၢ်စံးထီၣ်ပတြၢၤ ယတဟ့ၣ်ဘၣ်လၢတၢ်ဂီၤတၢ်ဖီၣ်ဘၣ်. မ့ၢ် ယတၢ်စံးထီၣ်ပတြၢၤ ယတဟ့ၣ်ဘၣ်လၢတၢ်ဂီၤတၢ်ဖီၣ်ဘၣ်, ယသးတလိၣ်ဘၣ်လၢတၢ်ဂီၤတၢ်ဖီၣ်ကဘၣ်ဘါသးဘၣ်. တၢ်ဂီၤတၢ်ဖီၣ်န့ၣ် ပမ့ၢ်တဲန့ၣ် ခီဖျိလၢအသူၣ်တအိၣ်သးတအိၣ်ဘၣ်အဃိန့ၣ် ဘါကစၢ်ယွၤတသ့ဘၣ်. မ့မ့ၢ်တၢ်လၢ ကစၢ်ယွၤလိၣ်ဘၣ်လၢ တၢ်လၢပကဘၣ်ဘါက့ၤအီၤန့ၣ် မ့ၢ်ဒၣ်အစုတၢ်ဘၣ်တ့လၢပဝဲဒၣ်သ့ၣ်တဖၣ်နၤယၤလီၤ. ကနၣ်သ့ဧါ, ရှဲဧါ. အဃိန့ၣ် အဝဲအံၤန့ၣ် မ့ၢ်တၢ်လၢပဘၣ်သ့ၣ်ညါလၢ အဆၢကတီၢ်လၢညါခါန့ၣ် တၢ်လၢဘၣ်ပာ်စီဆှံန့ၣ် ဘၣ်ပာ်စီဆှံမတၤလဲၣ်. တၢ်သုးမုၢ်ဂီၢ်မုၢ်အယွၤ, တၢ်သုးမုၢ်ဂီၢ်မုၢ်အယွၤန့ၣ် အမံၤဒ်လဲၣ်န့ၣ် မ့ၢ်ဒၣ် ယွၤလၢပဘါအီၤတဂၤအံၤ, ယွၤလီၤ, အမံၤမ့ၢ်ယွၤလီၤ. အဃိန့ၣ် အဝဲန့ၣ်ပဘၣ်ပာ်စီဆှံအီၤ, မ့မ့ၢ်လၢ လီၤတုၤလၢ ပတဲဒ်မး အဝဲ မၢလီၤအဖိခွါအဃိသတးဒီးန့ၣ် ပ ပကဘၣ်ပာ်စီဆှံမတၤလဲၣ်န့ၣ် အဝဲအံၤန့ၣ်အိၣ်လၢ 1 ပ့းတရူးအဆၢဒိၣ် 3 အဆၢဖိ 15 1 ပ့းတရူး ဆၢဒိၣ် 3 အဆၢဖိ 15, ဆၢဖိ 15, ဆၢဒိၣ် 3 ဆၢဖိ 15, တဲတဂ့ၤတဲသု ဒီးသူၣ်ကိၢ်သးဂီၤအီၤ, ဒီးပာ်စီဆှံကစၢ်ခရံာ် စးထီၣ်ဖဲဒီးပာ်စီဆှံနီၤ, မ့ၢ်မ့ၢ်မ့ၢ်, ဒီးပာ်စီဆှံကစၢ်ခရံာ်လၢသုသးကံၢ်ပူၤတက့ၢ်. ဆူညါဒီး ဒီးကယဲၢ်ပှၤလၢအသံကွၢ်သုလၢ တၢ်မုၢ်လၢ်အိၣ်လၢသုပူၤအဂ့ၢ်အကျိၤကိးဂၤဒဲးန့ၣ် အိၣ်ကတီၤသုသးဒီး အိၣ်ကတီၤသုသးထီဘိလၢတၢ်စံးဆၢ, မ့မ့ၢ်လၢတၢ်သူၣ်စူၤသးစူၤ ဒီးတၢ်ပျံၤတၢ်ဖုးတက့ၢ်. မ့ၢ် အဝဲနမ့ၢ်ပာ်စီဆှံကစၢ်ယ့ၣ်ၡူးခရံာ်လၢနသးကံၢ်ပူၤအဃိသတးဒီးန့ၣ် ပှၤကသံကွၢ်ဒၣ်ဝဲဖဲလဲၣ်သံကွၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် လၢနပာ်စီဆှံအဃိသတးဒီးန့ၣ် အဝဲသိၣ်လိနၤလီၤ. အဝဲသိၣ်လိနၤလီၤ. ကစၢ်ယ့ၣ်ၡူးခရံာ်န့ၣ် မ့ၢ်ယွၤအသး, မ့ၢ်ယွၤအသးလၢ အတၢ်ဟဲလၢဟီၣ်ခိၣ်န့ၣ် မ့ၢ်တၢ်လၢ ဟဲစိာ် လၢ ကစၢ်ယွၤအသး, ကစၢ်ယွၤန့ၣ်အသးအိၣ်ပှဲၤဖျၢၣ်လဲၣ်. ကစၢ်ယွၤန့ၣ် အသးအိၣ်ပှဲၤဖျၢၣ်လဲၣ် နတဲ, ယတဲတဘၣ်ဖု, ကစၢ်ယွၤန့ၣ်အသးအိၣ်နွံဖျၢၣ်, ယွၤအသးန့ၣ်အိၣ်နွံဖျၢၣ်, ယွၤအသးအိၣ်နွံဖျၢၣ် လၢလံာ်လီၣ်ဖျါအဆၢဒိၣ် 4 အဆၢဖိ 5, အိၣ်တဘျုးတီၤညါဘၣ်ဆၣ်ဒီး တဲနၤတတီၤလီၤ. ဒီးအါန့ၢ်မဲာ်ညါစ့ၢ်ကီးန့ၣ် လၢကစၢ်ယွၤအသးနွံဖျၢၣ်အံၤန့ၣ်, လၢလီၣ်ဖျါဆၢလဲၣ်ဖုတဲ, လီၣ်ဖျါအဆၢဒိၣ် 4 အဆၢဖိ 5, အဝဲန့ၣ်မ့ၢ်တၢ်လၢ လံာ်စီဆှံအတၢ်မ့ၢ်တၢ်တီဒုးသ့ၣ်ညါပှၤအဃိ ပတဲနၤဒ်လံာ်စီဆှံတၢ်ကွဲးလီၤ. ဒီးအါန့ၢ်မဲာ်ညါစ့ၢ်ကီး လၢကစၢ်ယွၤအသးနွံဖျၢၣ်န့ၣ် တၢ်သံကွၢ်မ့ၢ်အိၣ်ထီၣ်လၢအမံၤဒ်လဲၣ်န့ၣ် နဘၣ်ဃုသ့ၣ်ညါက့ၤ အမံၤအီၤန့ၣ် အမံၤဒ်လဲၣ်န့ၣ် အသးနွံဖျၢၣ်အမံၤဒ်လဲၣ်န့ၣ်အိၣ်လၢ ယၡါယၤ အဆၢဒိၣ် 11 အဆၢဖိ 2, အဝဲန့ၣ် ယၡါယၤန့ၣ် ဘၣ်ဃးဒီး စီၤယၡါယၤကွဲးတၢ်ပာ်ဖျါထီၣ်ကစၢ်ယွၤအမံၤန့ၣ် အဝဲ အမံၤနွံဖျၢၣ်, ယၡါယၤ 11 ဆၢဖိ 2 နီၤ, အမံၤ, အမံၤ ဒီးယွၤအသးကအိၣ်ဘှံးလၢအလိၤ, တၢ်ကူၣ်သ့ဒီးတၢ်သးဆးအသး, တၢ်ကိၢ်လိာ်ဒီးတၢ်အစိအကမီၤအသး, တၢ်သ့ၣ်ညါအသးဒီးတၢ်ပျံၤယွၤအသးလီၤ. သးနွံဖျၢၣ်န့ၣ်, ဒီးအါန့ၢ်မဲာ်ညါစ့ၢ်ကီး ကစၢ်ယွၤအသးနွံဖျၢၣ်န့ၣ် မ့ၢ်သးဒ်လဲၣ်တဖၣ်လဲၣ်န့ၣ် နဘၣ်ဃုသ့ၣ်ညါစ့ၢ်ကီး မ့ၢ်သးဒ်လဲၣ်တဖၣ်လဲၣ်န့ၣ် အိၣ်လၢလံာ်ဧ့ၤဘြံၤအဆၢဒိၣ် 1 အဆၢဖိ 14, အဝဲန့ၣ် ဧ့ၤဘြံၤ 1:14, 1:14, အဝဲန့ၣ် ကစၢ်ယွၤအသး အဝဲအံၤန့ၣ် ပာ်ဖျါထီၣ် မ့ၢ်သးဒ်လဲၣ်တဖၣ်လဲၣ်န့ၣ် အဝဲန့ၣ်နမ့ၢ်ဖးဖဲန့ၣ်နထံၣ်ဘၣ်လီၤ. မ့ၢ်သးလၢအဒိၣ်မၢသး ဒ်တၢ်ခ့တၢ်ပှၤ လၢပှၤလၢကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်ဒဲး, ပတၢ်အိၣ်မူလၢပကဲထီၣ်ခရံာ်ဖိန့ၣ် ပတၢ်မုၢ်လၢ်လၢ တၢ်ဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်လီၤ. လၢနကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် နမ့တမ့ၢ်ပှၤလၢဒိၣ်မၢသးဒ်တၢ်ခ့တၢ်ပှၤအသိးန့ၣ် နန့ၢ်ဘၣ်တသ့ဘၣ်. တဲမ့ၢ်က့ၤ ဧ့ၤဘြံၤ 1:14, 1:14, ဒီးအဝဲန့ၣ် ဒီးလၢကစၢ်ယွၤအသးနွံဖျၢၣ်န့ၣ် ဒုးလိၣ်ထီၣ်ဖးထီၣ်တၢ်နွံမံၤလၢာ်လီၤ. ဒုးလိၣ်ထီၣ်ဖးထီၣ်တၢ်နွံမံၤလၢာ်န့ၣ် အိၣ်လၢလံာ် 1 တံၤမသ့း အဆၢဒိၣ် 3 အဆၢဖိ 16 လီၤ. အဝဲန့ၣ် အဃိန့ၣ် လၢပမၤလိခဲအံၤန့ၣ် ပသိၣ်လိဒုးနၢ်ပၢၢ်သးလၢ ကစၢ်ယွၤအသးနွံဖျၢၣ်န့ၣ် နမ့ၢ်သ့ၣ်ညါအသးနွံဖျၢၣ်န့ၣ် လၢဒုးလိၣ်ထီၣ်ဖးထီၣ်ဝဲ နွံဖျၢၣ်လၢာ်အဃိသတးဒီးန့ၣ် အဝဲန့ၣ် နဘၣ်သ့နီၤဖးပဲာ်ဖးက့ၤ ကစၢ်ယွၤအသးတၢတဖျၢၣ်န့ၣ်မနုၤလဲၣ်, ကစၢ်ယွၤအသးခံဖျၢၣ်တဖျၢၣ်န့ၣ်မနုၤလဲၣ်, ကစၢ်ယွၤအသးသၢဖျၢၣ်တဖျၢၣ်မနုၤလဲၣ်, လွံၢ်ဖျၢၣ်တဖျၢၣ်မနုၤလဲၣ်, ယဲၢ်ဖျၢၣ်တဖျၢၣ်မနုၤလဲၣ်, ဃုဖျၢၣ်တဖျၢၣ်မနုၤလဲၣ်, နွံဖျၢၣ်တဖျၢၣ်မနုၤလဲၣ်န့ၣ် အဝဲန့ၣ်ဘၣ်သ့ၣ်ညါကိးဖျၢၣ်ဒဲး, အိၣ်ဖဲ 1 တံၤမသ့း အဆၢဒိၣ် 3 အဆၢဖိ 16 အဝဲန့ၣ် 1 တံၤမသ့း အဆၢဒိၣ် 3 အဆၢဖိ 16 ကဲသးဖးကွၢ်ဖဲန့ၣ် 1 တံၤမသ့း 2 တံၤမသ့း တံတူးဖံလမိၢ် ဘြံယၤဘိၣ်မး, တံတူးဖံလမိၢ် ဘြံယၤကီး 1 တံၤမသ့း 1 တံၤမသ့း အဆၢဒိၣ် 4 အဆၢဒိၣ် 3 အဆၢဒိၣ် 3 အဆၢဒိၣ် 3 အဆၢဖိ 16 16 16 န့ၣ် တဲဝဲဒၣ် ဒီးအခီၣ်ထံး ဒီးပဘၣ်အၢၣ်လီၤအီလီၤလၢတၢ်ခူသူၣ်ဘၣ်ဃးဒီးတၢ်ယူးယီၣ်ယွၤန့ၣ် မ့ၢ်အဒိၣ်အယိာ်လီၤ. ယွၤအိၣ်ဖျါထီၣ်လၢတၢ်ဖံးတၢ်ညၣ်အပူၤ, တၢ်ဘၣ်တၢ်ပာ်တီပာ်လိၤအီၤလၢသးန့ၣ်, လၢသးန့ၣ် ဘၣ်တၢ်ထံၣ်ဘၣ်အီၤလၢကလူးတဖၣ်, ဘၣ်တၢ်စံၣ်တဲၤတဲလီၤအီၤလၢပှၤကလုာ်တဖၣ်အကျါ, ပှၤကလုာ်တဖၣ်အကျါ, ဘၣ်တၢ်စူၢ်က့ၤနာ်က့ၤအီၤလၢဟီၣ်ခိၣ်ချၢ, ဘၣ်တၢ်ဟံးထီၣ်က့ၤအီၤဆူတၢ်လၤကပီၤအပူၤန့ၣ်လီၤ. မ့ၢ် ဘၣ်တၢ်ဟံးထီၣ်က့ၤအီၤဆူတၢ်လၤတၢ်ကပီၤပူၤ, အဝဲန့ၣ် သးနွံဖျၢၣ်တဖျၢၣ် လၢပကဘၣ်တၢ်ဟံးထီၣ်က့ၤပဝဲဒၣ်သ့ၣ်တဖၣ်အဂီၢ်န့ၣ်, သးနွံဖျၢၣ်တဖျၢၣ်အံၤန့ၣ် အဝဲအံၤန့ၣ်မ့ၢ်တၢ်လၢပကဘၣ်သ့ၣ်ညါ, သးဃုဖျၢၣ်တဖျၢၣ် နွံဖျၢၣ်တဖျၢၣ်, သးဃုဖျၢၣ်တဖျၢၣ်န့ၣ် လၢအဝဲအံၤန့ၣ် တၢ်စူၢ်က့ၤနာ်က့ၤတၢ်အဂီၢ်, နကစူၢ်က့ၤနာ်က့ၤမတၤမတၤန့ၣ် နဘၣ်သ့ၣ်ညါ, အခဲအံၤပှၤလၢအတဲနၤ ယတဲနၤလၢ ဘၣ်ဃးဒီးလံာ်စီဆှံအတၢ်ကတိၤဝဲန့ၣ် နတဘၣ်နာ်အီၤဘၣ်. မ့ၢ်တမ့ၢ်န့ၣ် ကွၢ်လၢလံာ်စီဆှံပူၤလီၤတံၢ်လီၤဆဲး, မ့မ့ၢ်န့ၣ်နာ်, မ့မ့ၢ်ယၤန့ၣ်ဒ်ယတဲတၢ်န့ၣ် တဘၣ်ခၢၣ်န့ၣ် တဘၣ်လၢသးဘၣ်, အဃိန့ၣ်တဘၣ်နာ်ဘၣ်, ပှၤကညီန့ၣ် လၢတၢ်တဲပူၤန့ၣ် အိၣ်လၢလံာ်စီဆှံပူၤဧါ တအိၣ်လၢလံာ်စီဆှံပူၤလဲၣ်. မ့ၢ်ထံၣ်လၢလံာ်စီဆှံပူၤလီၤတံၢ်လီၤဆဲး, သရၣ်တဂၤအံၤတဲတၢ်န့ၣ် မ့ၢ်မ့ၢ် အိၣ်လၢလံာ်စီဆှံပူၤလီၤန့ၣ် အဝဲန့ၣ်ဒုး နနာ်က့ၤတၢ်ဝဲန့ၣ်, အခဲအံၤန့ၣ် ဘၣ်ဃးဒီးတၢ်တၢတဖျၢၣ်လၢအဘၣ်ဃးဒီး တၢ်ခူသူၣ် ဘၣ်ဃးဒီးတၢ်ယူးယီၣ်ယွၤန့ၣ် မ့ၢ်မနုၤလဲၣ်န့ၣ် နဘၣ်ဃုသ့ၣ်ညါ. တၢ်တၢတဖျၢၣ်လၢအမ့ၢ် တၢ်ခူသူၣ်ဘၣ်ဃးဒီးတၢ်ယူးယီၣ်ယွၤန့ၣ် မ့ၢ်ဒၣ်လၢ ပယူးယီၣ်ယွၤလၢပထံၣ်အီၤတသ့ဒၣ်န့ၣ် ပယူးယီၣ်အီၤကဘၣ် ပကမ့ၢ်ပှၤလၢအဘၣ်ဘၣ်တၢ်လီၤတံၢ်လီၤဆဲးအဂီၢ်န့ၣ်, အဝဲအံၤန့ၣ် ယွၤလၢပထံၣ်အီၤတသ့န့ၣ် တၢ်လၢဒုးထံၣ်ပှၤလၢပထံၣ်အီၤသ့န့ၣ် မနုၤလဲၣ်န့ၣ် အိၣ်ဒၣ်လံာ်စီဆှံပူၤလီၤ. အဃိန့ၣ် ယွၤန့ၣ် မ့ၢ်ဒၣ်တၢ်ကလုၢ်, ယွၤန့ၣ်မ့ၢ်သူၣ်မ့ၢ်သး, အဃိသတးဒီးန့ၣ် လၢအကလုၢ်သီၣ်လီၤန့ၣ် အသးန့ၣ်အိၣ်ဖှိၣ်ဖဲန့ၣ်လီၤ. အဃိန့ၣ် ယၡါယၤ 34 အဆၢဖိ 16 န့ၣ်တဲဝဲ, အကလုၢ်မ့ၢ်သီၣ်လီၤန့ၣ် အသးအိၣ်ဖှိၣ်လီၤ. အဃိန့ၣ် ခီဖျိလၢ ကစၢ်ယွၤန့ၣ် အကလုၢ်သီၣ်ထီၣ်ဝဲ, မ်ပတ့လီၤတၢ်ကပီၤ, အဃိန့ၣ် တၢ်ကပီၤကဲထီၣ်န့ၣ် ကစၢ်ယ့ၣ်ၡူးခရံာ်ကဲထီၣ်န့ၣ်လၢ ကစၢ်ယွၤအကလုၢ်အဃိ, လၢလံာ်ယိၤဟၣ်အဆၢဒိၣ် 1 :14 သနာ်က့တဲဝဲယဲၢ်, လၢတၢ်ကလုၢ်အဃိန့ၣ် ပတဲဒ်မး ကဲထီၣ်လၢတၢ်ညၣ်, တၢ်ညၣ်န့ၣ်အိၣ်လၢပှၤဟီၣ်ခိၣ်သ့ၣ်တဖၣ်အတိာ်ကျါ ဘၣ်ဆၣ်ဒီးပှၤတသ့ၣ်ညါအီၤလၢအမ့ၢ်ဖိခွါဘၣ်. အဃိန့ၣ် အဝဲန့ၣ် မ့ၢ်တၢ်လၢလံာ်စီဆှံကွဲးတၢ်တဲတၢ်လီၤတံၢ်လီၤဆဲးဒိၣ်မး. အဃိန့ၣ်ဒီး အဝဲအံၤန့ၣ် ယၡါယၤ 34 အဆၢဖိ 16, အဃိန့ၣ် အဝဲအံၤန့ၣ် တၢ်လၢပဘၣ်သ့ၣ်ညါန့ၣ် အဃိန့ၣ် ကစၢ်ယွၤအဖိခွါန့ၣ် ပမ့ၢ်ဘၣ်တဲန့ၣ် အမံၤဒ်လဲၣ် တၢ်သံကွၢ်မ့ၢ်အိၣ်ထီၣ်ဒ်န့ၣ် ပဘၣ်ဃုသ့ၣ်ညါက့ၤ ကစၢ်ယ့ၣ်ၡူးခရံာ်ခဲအံၤန့ၣ် ယတသ့ၣ်ညါနမံၤဘၣ်. နမံၤယကသ့ၣ်ညါအဂီၢ်န့ၣ် ယဘၣ်ကးလၢနၤလီၤ. မ့ၢ်ဧါ. နမံၤဒ်လဲၣ်. ဖးထီ, ဖးထီ, ကဲ, မ့ၢ်ကန့ၣ်အဃိသတးဒီးန့ၣ် ကစၢ်ယ့ၣ်ၡူးခရံာ်အမံၤအီၤသနာ်က့ ပကသ့ၣ်ညါန့ၣ် ဘၣ်စးလၢမတၤလဲၣ်, ဘၣ်ကးလၢမတၤလဲၣ်. ဘၣ်ကးလၢ ကစၢ်ယွၤအဖိ, ဘၣ်ကးလၢကစၢ်ယ့ၣ်ၡူးခရံာ်လီၤ. ဃုတၢ်လၢယွၤအလံာ်ပူၤ ဒီး ဖးတၢ်တက့ၢ်. တဟါမၢ်ဘၣ်နီတမံၤဘၣ်. တၢ်လၢအဂိၤမီၢ် တအိၣ်ဘၣ်န့ၣ်, တအိၣ်ဘၣ်နီတဘ့ၣ်ဘၣ်. မ့ၢ်, အဂ့ၢ်ဒ်အံၤ, ယထးခိၣ်မၤလိာ်တၢ်န့ၣ်, ဒီးအသးန့ၣ်ဒုးအိၣ်ဖှိၣ်အီၤလီၤ. မ့ၢ်အထးခိၣ်မၤလိာ်တၢ်, အထးခိၣ်မ့ၢ်တဲလီၤတၢ်န့ၣ် အသးန့ၣ်အိၣ်ဖှိၣ်ဝဲလီၤ. အဃိန့ၣ် ကစၢ်ယ့ၣ်ၡူးခရံာ်ကဲထီၣ်ဒီးကဲထီၣ်လီၤ. မ့ၢ်တဲဝဲ ယၤယဘၣ်ကဲထီၣ်ဒီးယကဲထီၣ်လီၤ, ဘၣ်ကဲထီၣ်လီၤ. အဃိန့ၣ် အဝဲအံၤန့ၣ်မ့ၢ်တၢ်လၢ ပဒုးထံၣ်သ့ၣ်ညါအသးလၢလံာ်စီဆှံအတၢ်ကွဲး, အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်လၢဒုးနၢ်ပၢၢ်စ့ၢ်ကီးပဝဲဒၣ်သ့ၣ်တဖၣ်အဃိန့ၣ် တၢ်သံကွၢ်မ့ၢ်အိၣ်ထီၣ်လၢ ကစၢ်ယ့ၣ်ၡူးခရံာ်အမံၤဒ်လဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် ကတဲဘၣ်ပှၤလီၤ. နမ့ၢ်ဖးကွၢ်ဖဲ ဖးကွၢ်တဆၢလီၤ. လၢလံာ်မၤတၢ်အဆၢဒိၣ် 9 အဆၢဖိ 5 န့ၣ် ကစၢ်ယ့ၣ်ၡူးခရံာ်အမံၤဒ်လဲၣ်. မၤတၢ်အဆၢဒိၣ် 9 အဆၢဖိ 5 နီၤ. မ့ၢ် ယိၤဟၣ်မၤတၢ်, မၤတၢ်အဆၢဒိၣ် 9 ဆၢဖိ 5, ဆၢဖိ 5. နမၤအၢယၤ, ဘၣ်ဆၣ်ဒီးဖဲလၢဒီးစံးဝဲဒၣ်နီၤ, ဒီးစံးဝဲဒၣ် ကစၢ်ဧၢ, နမ့ၢ်မတၤတဂၤလဲၣ်. ဒီးကစၢ်စံးဝဲဒၣ်, ယမ့ၢ်ယ့ၣ်ၡူးလၢနမၤအၢအီၤလီၤ. ယမ့ၢ်ယ့ၣ်ၡူးလၢနမၤအၢအီၤလီၤ. ပှၤသံကွၢ်တၢ်မတၤလဲၣ်. ပှၤသံကွၢ်တၢ်တဂၤအံၤန့ၣ် ကမ့ၢ်ပှၤယူဒၤဖိပှၤလၢပျၢၤလီၤသနီၤ. အဝဲပှၤသံကွၢ်တၢ်တဂၤန့ၣ် စီၤစီလူး, လၢလူၤမၤသံပှၤခရံာ်ဖိတဖၣ်န့ၣ်, အဃိန့ၣ် လူၤမၤသံပှၤခရံာ်ဖိန့ၣ် တမ့ၢ်ဘၣ်ပှၤခရံာ်ဖိဘၣ်, မၤသံဘၣ်ကစၢ်ယ့ၣ်ၡူးခရံာ်. အဃိန့ၣ် လၢတၢ်န့ၣ်အဃိသတးန့ၣ် သံကွၢ်နမ့ၢ်မတၤလဲၣ်. ယမ့ၢ်ယ့ၣ်ၡူးလၢနမၤအၢအီၤလီၤ. အဃိန့ၣ် ပမ့ၢ်ဘၣ်တဲန့ၣ် စီၤစီလူးန့ၣ် အဝဲဘါယွၤ, ဘါယွၤမၤသံကစၢ်ယ့ၣ်ၡူးခရံာ်. အဃိန့ၣ် ပဝဲဒၣ်သ့ၣ်တဖၣ်လၢမုၢ်မဆါတနံၤ ပကဲပှၤဘါယွၤသနာ်က့ ပမၤသံကစၢ်ခရံာ်န့ၣ်အိၣ်ဒီဒူၣ်, မ့ၢ်ဧါ. မ့ၢ်. တၢ်ဖးကွၢ်ဖဲလံာ်ယိၤဟၣ်အဆၢဒိၣ် 16 အဆၢဖိ 2 န့ၣ်. ယိၤဟၣ်အဆၢဒိၣ် 2, ယိၤဟၣ်အဆၢဒိၣ် 16 အဆၢဖိ 2, 16 ဆၢဖိ 2, 16 ဆၢဖိ 2 န့ၣ် ပှၤတတီ ပှၤတဟီထီၣ်ကွံာ်သုလၢဘူးဘျီၣ်ပူၤဒီး အဆၢအကတီၢ်ကဘၣ်, ပှၤကဟီထီၣ်ဃီတၢ်, မ့ၢ်ပှၤကဟီထီၣ်ကွံာ်, ပှၤကဟီထီၣ်ကွံာ်သုလၢဘူးဘျီၣ်ပူၤ ဒီးအဆၢအကတီၢ်ကဘၣ်ဝဲလၢကယဲၢ်ပှၤလၢအမၤသံသုန့ၣ် ကဆိကမိၣ်လၢအမၤယွၤအတၢ်လီၤ. ပှၤလၢအမၤသံပှၤန့ၣ်အိၣ်ဒၣ် ပှၤခရံာ်ဖိလီၤ. အခဲသနာ်က့န့ၣ် ပှၤလၢအထီဒါ ကစၢ်ယ့ၣ်ၡူးခရံာ်န့ၣ်အိၣ်ဒၣ်ပှၤခရံာ်ဖိလီၤ. ကစၢ်ယ့ၣ်ၡူးခရံာ်ပှၤလၢအမၤသံအီၤန့ၣ်မတၤတဂၤလဲၣ်. ပှၤယူဒၤဖိန့ၣ် ပှၤဘါယွၤဖိ တဲလၢအပျဲၢ်အဘီၣ်လၢအပိာ်အခံန့ၣ် စီၤယူဒၤအံၣ်စကၤယီၤ ဒီးအါန့ၢ်မဲာ်ညါ ပှၤလၢဃုထၢတၢ်ကမၣ်ရၢန့ၣ်န့ၣ် ပမ့ၢ်ဘၣ်တဲန့ၣ် အိၣ်ဒၣ် ပှၤဖၤရံၤၡဲ စးဒူးကဲ ပှၤလုၢ်တၢ်အဒိၣ်သ့ၣ်တဖၣ်လီၤ. ပှၤဖၤရံၤၡဲန့ၣ် အဃိန့ၣ် အဝဲသ့ၣ်န့ၣ် ဃုထံၣ်ကစၢ်ယ့ၣ်ၡူးခရံာ်အတၢ်ကမၣ်, ကစၢ်ယ့ၣ်ၡူးခရံာ်ဟဲပာ်ဖျါထီၣ်အသး, ဒ်သိးဒီးပှၤဟီၣ်ခိၣ်ဖိသ့ၣ်တဖၣ်ကကွၢ်လိဝဲဒၣ်အဂီၢ်, အဃိန့ၣ် ယကတဲအံၤတစဲးဖိလီၤ, ယကတဲအံၤ လံာ်စီဆှံဆၢခံဆၢဖိဒီး ဘၣ်လီၤနၤ 9 နၣ်ရံၣ်ဘၣ်ဃးဃးအံၤဒီး, အဃိန့ၣ် ယကတဲအံၤလံာ်စီဆှံတဆၢခံဆၢန့ၣ် ဒ်လံာ်စီဆှံကွဲးတၢ်တဲဝဲ, ခီဖျိလၢမုၢ်မဆါတနံၤညါအံၤသနာ်က့ ဆူညါခီ တၢ်လၢပကဘၣ်ကွၢ်ဆၢညါလီၤ. ပကဲပှၤခရံာ်ဖိန့ၣ်, နမ့ၢ်ကဲပှၤခရံာ်ဖိ နကဘၣ်ကွၢ်ဆၢညါတၢ်လီၤ. ဘၣ်မနုၤန့ၣ် နမ့ၢ်တဲတၢ်လၢတၢ်မ့ၢ်တၢ်တီတၢ်အဘၣ်န့ၣ် ပှၤတတူၢ်လိာ်နၤဘၣ်. အဃိန့ၣ် ပမ့ၢ်ကွၢ်က့ၤခဲအံၤန့ၣ် ပတဲဒ်မး Donald Trump ထီၣ်ခဲအံၤန့ၣ် အတဲတၢ်လၢတၢ်အဘၣ်န့ၣ် ပှၤတတူၢ်လိာ်အီၤဘၣ်. ပမ့ၢ်ကွၢ်က့ၤလၢ ကစၢ်ယွၤတ့ထီၣ်တၢ်န့ၣ် အိၣ်ဒၣ်ပိာ်မုၣ်လၢပိာ်ခွါဒီး နလဲၤအဲၣ်လၢပိာ်ခွါ နပိာ်ခွါ နလဲၤအဲၣ်လၢပိာ်ခွါန့ၣ် နအိၣ်နံၣ် 10 လါ 100 သနာ်က့ နကအါထီၣ်ပှဲၤဂၤလဲၣ်. အမဲာ်ညါနကသံကၠိအံၤလီၤ. ခိၣ်နူာ်ညါဖးနးန့ၣ် အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်လၢ လံာ်စီဆှံအတၢ်ကွဲးတဲဘၣ်စ့ၢ်ကီးပှၤ ပှၤကိးဒီးတၢ်လၢခဲအံၤလၢခဲအံၤမး ပှၤကိးဒီးတၢ်ဒီးမၤယါလီၤ. ပမၤလိတၢ်လၢဝံၤဃၣ်ဃၣ်အံၤဒီး ဒီးသိၣ်လိတၢ်လၢဝံၤဃၣ်ဃၣ်အံၤဒီး မၤတၢ် မ့ၢ် ကီၢ်ဘၣ်ဂီၢ်ပြး, ကီၢ်ဘၣ်ဂီၢ်ပြး ဖုမၤကတၢၢ်အံၤဒီး မ့ၢ်မၤကတၢၢ်လီၤ. မၤလၢ မၤကလၢခံဒီး တၢ်ဘၣ်ဂီၢ်ပြး ဟဲထီၣ်အံၤခဲလၢာ်ဒီး အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢ ဘၣ်သ့ၣ်ညါ, ယဲန့ၣ် မ့ၢ်ဘၣ်တဲန့ၣ် ယအိၣ်လၢ ထံတၢ်ဆွ့လၢညါန့ၣ် ပှၤလၢလဲၤစိာ်န့ၢ်ပှၤတၢ်သးခုကစီၣ်အဆိကတၢၢ်န့ၣ် သရၣ်ယူဒၤသၣ်လီၤ. အဝဲလဲၤစိာ်တၢ်သးခုကစီၣ်န့ၣ် တၢ်လၢအတဲဝဲလၢ ပသးပ့ၤနီၣ်တသ့ဘၣ်တဖျၢၣ်န့ၣ် တဲဝဲဒ်အံၤ, သးဟဲစိာ်န့ၢ်သုတၢ်သးခုကစီၣ်န့ၣ် သးဟဲကဟဲတဂၤလီၤ. ဘၣ်ဆၣ်ဒီး မုၢ်ကအိၣ်ဝဲတနံၤလၢသုကဘၣ်လဲၤစိာ်တၢ်သးခုကစီၣ်လၢသးထံလီၢ်ကီၢ်ပူၤန့ၣ် သုကဘၣ်လဲၤဒီဒူၣ်, သုမ့ၢ်လဲၤန့ၣ် သုကထံၣ်ဘၣ်လၢ ပဝဲဒၣ်သ့ၣ်တဖၣ်န့ၣ် ပဘါယွၤန့ၣ် ဘၣ်တၢ်ပာ်လၢခရံာ်ဖိထံကီၢ် ဒၣ်က့ၤအီၤန့ၣ် ပဘါယွၤန့ၣ် ကဘၣ်တၢ်ပာ်ခိၣ်ချၢကဒါက့ၤအီၤ. အဃိန့ၣ် ပဟဲဘျီ ပဟဲဒီဒူၣ်က့ၤဃဲဒီး ပှၤခရံာ်ဖိလဲၤလဲၤဒီးဟဲ ဟဲဒီဒူၣ်, ဘၣ်ဆၣ်ဒီးတဲဝဲဒ်အံၤ, သုဟဲဒီးသုမၤစၢၤက့ၤ ပှၤမ့ၢ်တသ့ဘၣ်အဃိန့ၣ် သုကဘၣ်တူၢ်တၢ်ကီတၢ်ခဲဃုာ်ဒီးအဝဲသ့ၣ်လီၤ. အဃိန့ၣ် သပှၢ်တၢၢ်လီၤခဲအံၤန့ၣ်, အခဲအံၤန့ၣ် ပဝဲပအိၣ်မုာ်အိၣ်ခုၣ်ဘၣ်ဒံး, ဆူညါခီတမုာ်တခုၣ်လၢၤဘၣ်. အဃိန့ၣ် ပတတဲပျၢ်သးဘၣ်. ဘၣ်မနုၤန့ၣ်, ဘၣ်မနုၤန့ၣ် တဲဝဲကအံၤ, ကစၢ်ယွၤလၢ ပဘါအီၤတဂၤန့ၣ် ကဘၣ်တၢ်ပာ်ခိၣ်ချၢကဒါက့ၤအီၤန့ၣ်, ပမ့ၢ်ကွၢ်က့ၤလၢ ကစၢ်ယွၤန့ၣ် ပဝဲပကွဲး ယၤဝၤက့ၢ်ဖိယွၤ, မ့မ့ၢ်လၢကိလၤဝါကွဲးယၤလဲၣ်, God, God န့ၣ် ကဲတၢ်ကတိၤပှဲၤဖျၢၣ်လဲၣ်, တၢ်ကတိၤသၢဖျၢၣ်, တၢ်ကတိၤသၢဖျၢၣ်, စးလီၤခီၣ်ထံးဖျၢၣ်မနုၤလဲၣ်, G O D, ကဲ, မ့ၢ်မၤခိၣ်ချၢကဒါက့ၤ ကကဲလီၤဒ်လဲၣ်, D O G, D O G. အဃိန့ၣ် အခဲအံၤခိၣ်ချၢတခိၣ်ချၢ, နလဲၤမၤသံပှၤသွံၣ်တဒုန့ၣ် နဘၣ်လီၤလၢထီၣ်ပူၤ, မ့ၢ်ဧါ. အဃိန့ၣ် ဘၣ်တၢ်ပာ်, ပတဲဒ်မး, ဆၣ်ဖိကီၢ်ဖိအံၤန့ၣ် ဘၣ်တၢ်ပာ်ဒိၣ် ဒ်သိးပဝဲပှၤကညီလီၤ. အဃိသတးဒီးန့ၣ် ပဝဲပှၤကညီမး ပမ့ၢ်ဘၣ်တဲန့ၣ် တအိၣ်ဒီးအခါဘၣ်. မ့ၢ်ဆၣ်ဖိကီၢ်ဖိန့ၣ် အိၣ်ဒီးအခါဒံး. ပှၤကညီအခါတအိၣ်ဘၣ်. အဃိန့ၣ် ဒ်သိးလၢမုၢ်မဆါတနံၤညါအံၤန့ၣ် ပမ့ၢ်ကွၢ်ကဒါက့ၤ, အဃိန့ၣ် ဒ်သိးမုၢ်ကပသရၣ်တဲသကိးန့ၣ် နအီၣ်လီၤ Facebook ဘၣ်, ဟးအီၣ်လီၤ နဟးထံၣ်ကြီတၢ်အါမံၤအါမံၤန့ၣ် တပ့ၢ်ဘၣ်. အဃိန့ၣ်ဒီး အဝဲအံၤမ့ၢ်တၢ်လၢပဒုးသ့ၣ်ညါလီၤသကိးသးဘၣ်. အဃိန့ၣ်ဒီး နမ့ၢ်ကွၢ်ကဒါက့ၤလၢလံာ်စီဆှံန့ၣ် လၢလံာ်ရိမ့ၤ, ဖးကွၢ်လၢလံာ်ရိမ့ၤအဆၢဒိၣ် 1 အဆၢဖိ 21 တုၤလၢ 26, 27 န့ၣ်, အဝဲန့ၣ် နမ့ၢ်ဖးဒီးဆၢညါသ့လီၤ. ရိမ့ၤအဆၢဒိၣ် 1 ဧါ. ရိမ့ၤအဆၢဒိၣ် 1 န့ၣ် ဖဲ 23, 21, 22, 23 န့ၣ်, အဝဲန့ၣ် တဲဝဲလၢ ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ထဲလဲၣ်ထဲလဲၣ်သနာ်က့န့ၣ်, မ့ၢ်တဲန့ၣ် မ့ၢ်ဒၣ်ဒ်သိးဒီးပှၤဟးဂီၤဖိ နလဲၤတဲလၢပှၤဟးဂီၤဖိ ပှၤတအဲၣ်နၤဘၣ်, ပှၤကဆူၣ်နၤ. အဂ့ၢ်ဒ်အံၤ, ယွၤသ့ၣ်, အဂ့ၢ်ဒ်အံၤ, သ့ၣ်ညါ ယွၤနာ်သက့ဒီး သနာ်က့ဒီး တမၤလၤမၤကပီၤဘၣ်အီၤဘၣ်, ဘၣ်အီၤ ဒ်ယွၤအသိးဘၣ်, ဒီးတသံထီၣ်ပတြၢၤဘၣ်အဘျုးအဖှိၣ်ဘၣ်. မ့ၢ်အကူၣ်ထီၣ်ဖးလီၤကလီကလီတၢ်, ဒီးအသူၣ်တဟးဂီၤ, အသူၣ်ဟးဂီၤသးဟးဂီၤ, အသူၣ်ဟးဂီၤသးဟးဂီၤန့ၣ် ခံးလီၤဝဲလီၤ. ဒီးစံးလၢအသး, စံးလီၤအသးလၢ, စံးလီၤအသးလၢပှၤကူၣ်တၢ်သ့ဒီးကဲထီၣ်ဝဲလၢပှၤဟးဂီၤဖိလီၤ. ဒီးဖဲ 23 န့ၣ် ယွၤလၢအတအုၣ်စံးဘၣ်တဂၤအလၤကပီၤန့ၣ် ပာ်လဲလီၤဝဲလၢ တၢ်ဂီၤ, တၢ်ဂီၤ, တၢ် ဂီၤလီၤ, မ့ၢ် တၢ်ဂီၤ, တၢ်ဂီၤလီၤ. ဂၤလၢပှၤကညီအုၣ်ဒီး ထိၣ်ဂိၤလံၣ်ဂိၤ, ဒီးတၢ်အိၣ်, ဒီးတၢ်အိၣ်ဒီးအခီၣ်လွံၢ်ခီဧါ, ဒီးတၢ်သိ, တၢ်သွါ, တၢ်သွါ, တၢ်အသွါအသွဲတဖၣ်, တၢ်အသွါအသွဲတဖၣ်လီၤ. ကဲ, ပမ့ၢ်တဲလံာ်စီဆှံအတၢ်ကတိၤန့ၣ်, တၢ်ဖိတၢ်လံၤလၢအရၢကတၢၢ်, အမံၤအရၢကတၢၢ်န့ၣ် အိၣ်ဒၣ် တၢ်အခီၣ်လွံၢ်ခီန့ၣ်မတၤဒ်လဲၣ်. တၢ်အခီၣ်လွံၢ်ခီဒီးအိၣ်ဝဲဆၣ်ဖိကီၢ်ဖိလီၤ. ဆၣ်ဖိကီၢ်ဖိလၢအခီၣ်လွံၢ်ခီလၢအရၢကတၢၢ်န့ၣ် ဘၣ်တၢ်ပာ်အီၤလၢမတၤဒ်လဲၣ်. အအၢမ့ၢ်အရၢလဲၣ်. အလီၤရၢကတၢၢ်. အလီၤရၢကတၢၢ်. ထွံၣ်လီၤ. ထွံၣ်. ထွံၣ်န့ၣ် ကလီကီၢ်ဒ်လဲၣ်. ဒီး. ဒီး. ဒီးန့ၣ် spelling ဒ်လဲၣ်. ဒီးန့ၣ် နလဲၣ်, DOG, DOG. အဃိန့ၣ် ကစၢ်ယွၤလၢ ပသ့ၣ်ညါအီၤလၢပကဘၣ်ဟ့ၣ်လၤဟ့ၣ်ကပီၤန့ၣ်, အခဲအံၤန့ၣ် ပှၤသုးမုၢ်သံၣ်တဒုန့ၣ် ပှၤလဲၤဆှၢတၢ်ဘါ ပှၤလဲၤသးဝံၣ်တၢ်စံးထီၣ်ပတြၢၤကစၢ်ယွၤ, ပှၤလဲၤခူၣ်လီၤလၢ သမူသကိး တထံၣ်ဘၣ် ဘၣ်ခိၣ်လီၤထွံၣ်နီတဘျီဒံးဘၣ်. လဲၤဃီနၤစးတကုာ်သ့ၣ်အၢ, ဒီးမ့ၢ်ဒၣ်ဃီ, တၢ်ဘုၣ်ဝဲဒီးပာ်ဝဲဒီးမ့ၢ်ဖိမ့ၢ်လံၤအဃိန့ၣ်, အဃိန့ၣ် တၢ်သ့ၣ်တဖၣ်အံၤန့ၣ် ပမ့ၢ်ဘၣ်တဲန့ၣ်, အဝဲလံာ်စီဆှံတဲဒီးပတဲလီၤ. အဃိဒီးန့ၣ် ဒ်တၢ်သိၣ်လိပှၤဒီး ယဲအံၤဒုးနၢ်ပၢၢ်လီၤသကိးသးဘၣ်, ပမ့ၢ်တဲခဲလၢာ်ဒီး တတဲခဲလၢာ်ဘၣ်ဘၣ်သးဒ် မၤကပၤသံကွၢ်ယၤတဂၤန့ၣ်, ကစၢ်ယွၤန့ၣ် အမံၤဒ်လဲၣ်, အဲၣ်ပၢ်အမံၤဒ်လဲၣ်, ဖိခွါအမံၤဒ်လဲၣ်, သးစီဆှံအမံၤဒ်လဲၣ်, ပသးစီဆှံအီၤတတုၤဒံးဘၣ်. ပတဲပာ်စၢၤထဲလီၤ. မ့ၢ်လၢတၢ်ဆၢကတီၢ်အံၤန့ၣ် တုၤလၢ 9 နၣ်ရံၣ်လံ. ဒီးပှၤလၢအသံကွၢ်ယၤတၢ်တဂၤန့ၣ် ယတစံးအီၤနီတဘျီဘၣ်, ယအဲၣ်ဒိးတဲတၢ်လၢအီက့ၤ, ဘၣ်မနုၤန့ၣ် မ့ၢ်အတၢ်သံကွၢ်အီၤန့ၣ် မ့ၢ်သံကွၢ်တၢ်လၢ တၢ်ဃုနၢ်ပၢၢ်လံာ်စီဆှံဧါ, မ့တမ့ၢ်ဘၣ်ဒီးလၢတၢ်ဃု ပတဲသ့မးလၢ ကဃုလၢပကတဲအါလီၤဘၣ်သးအဂီၢ်ဒီး မ့မ့ၢ်လၢတဲအါလီၤသးအဂီၢ်ဒီး ယတမၤဘၣ်.